လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, မၤကဒီးတၢ်ကစီၣ်နီၢ်ခံခါတခါနီၤ, တၢ်ကစီၣ်တခါအံၤ ဒီပုၢ်ဒီဝဲၢ်သ့ၣ် ယကွၢ်စူၣ်လၢ ဖဲမုၢ်ဂီၤလံ, အဝဲဒၣ် အနီၢ်ကီၢ်တၢ်ကစီၣ်တခါအံၤန့ၣ် ယထံၣ်ပှၤကွဲးလီၤဝဲဒၣ်လၢအပူၤကွံာ်န့ၣ် တဖးဖးယံၤဖိညါဒံး, ဘၣ်ဃးဒီးကီၤလၤဝါတဂၤ, ခီဖျိလၢအဝဲဒၣ်ဒိးန့ၢ်ဘၣ်ဝဲဒၣ်တၢ်ဆါန့ၣ် အကလုာ်ကလုာ်လီၤ, ဒီးလၢတၢ်ဆါအမျိုးအါအကျါန့ၣ်ဒီး အကလ့ၢ်န့ၣ် ဟးဂီၤကွံာ်ဝဲ အဃိသတးဒီးန့ၣ်ဒီး ဖဲန့ၣ်အခါန့ၣ် ယထံၣ်တၢ်ကစီၣ်န့ၣ် ပှၤလဲၤဆီတလဲန့ၢ်ကဒီးလၢထိးအကလ့ၢ်တဲဝဲဒၣ်. အဃိန့ၣ်ဒီး တဲဝဲဒၣ်လၢဘၣ်တၢ်ဆီတလဲန့ၢ်အီၤဝံၤသီသီန့ၣ် ဒုးပှၤအတၢ်န့ၣ် okay လီၤ တဲဝဲဒၣ်ဒ်န့ၣ်. အဃိသတးန့ၣ်ဒီး တနံၤညါအံၤ တၢ်မၤသးဒီးပှၤတဂၤဒ်လဲၣ်နီၤ ပကလဲၤကွၢ်ကွၢ်တၢ်ကစီၣ်. တၢ်ကစီၣ်န့ၣ် ယဟံးန့ၢ်လၢ Thairath Online အဝဲကွဲးလီၤဝဲဖဲတၢ်တဂီၤညါအံၤလီၤ. ဖဲ 13 5 2024 ဖဲမုၢ်ဝါထီၣ် 1 နၣ်ရံၣ် 51 ပနံး, အဝဲကွဲးဝဲတၢ်ကစီၣ်ခိၣ်တီလၢယိၤကျိာ်န့ၣ် တဲဝဲဒၣ်လၢ ผู้ได้รับการปลูกถ่ายไตหมูคนแรกของโลกเสียชีวิตแล้ว หลังผ่าตัด 2 เดือน တဲဝဲဒၣ်ပှၤပိာ်ခွါလၢဘၣ်တၢ်ဆီတလဲကွံာ်ဝဲဒၣ်အကလ့ၢ် လၢထိးအကလ့ၢ်တဂၤန့ၣ် အဝဲန့ၣ်မ့ၢ်ဝဲဒၣ်ပှၤတိခိၣ်ကတၢၢ်တဂၤလၢဟီၣ်ခိၣ်ချၢလီၤ. အခီပညီလၢအပူၤကွံာ်ပူၤကွံာ်န့ၣ် ပှၤဆီတလဲန့ၢ်ဝဲဒၣ်ပှၤကညီ ပှၤအိၣ်ဒီးသးသမူဒ်သိးနၤယၤပှၤအကလ့ၢ်န့ၣ် လဲၤဆွံလီၤလၢထိးကလ့ၢ်ဟဲဖၢလီၤန့ၣ် တအိၣ်နီတဂၤဘၣ်, အိၣ်ဒၣ်ပှၤဝဲအံၤတဂၤလီၤတဲဝဲ. ဘၣ်ဆၣ်သနာ်က့ဒီးန့ၣ် ပူၤကွံာ် 2 လါတဲဝဲ နပှၤဖးအံၤ သံတိလံန့ၣ်လီၤ တဲဝဲဒၣ်. အဃိသတးဒီးန့ၣ် တၢ်ယကွၢ်တၢ်ကစီၣ်လံ တလိၤညါဘၣ်ယၤဘၣ်လၢအတိခိၣ်လံ ပှၤကညီဒီး အပှ့ၤအကဖု အသူၣ်အပှ့ၤ အကလ့ၢ်အသူၣ်အသး နဖၢနုာ်ဒီး ဆၣ်ဖိကီၢ်ဖိတၢ်န့ၢ်ဘၣ်ကါနၤ. ဘၣ်ဆၣ်သနာ်က့ဒီးဒုး ဖဲပှၤမၤဝဲဒၣ်ဝံၤခါဒုး တဲဝဲဒၣ်အတၢ် okay လီၤ တဲဝဲဒၣ်ဒ်န့ၣ်. Okay ဧါတ okay ဧါဒုး ဖုပှၢ်န့ၣ်တွဲလံ 2 လါလီၤတွဲလီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ပှၤတဂၤန့ၣ်ဒီး အမံၤဝဲဒၣ်လၢ Richard Slayman ပကိးလိာ်ကွဲးမံၤလၢ Rick အသးဒုးပှၢ်ထီၣ်လံ ဒီးအိၣ်ဝဲဒၣ် 62 နံၣ်လံ. ပှၤဝဲန့ၣ်အတၢ်ဆါဘၣ်အီၤန့ၣ်ဒီး တဲဝဲဒၣ်မ့ၢ်ဝဲဒၣ်ပှၤလၢအကလ့ၢ်တၢ်ဆါ ကလ့ၢ်ဟးဂီၤကွံာ်လၢာ်လံ. အခီပညီန့ၣ်ဒီး အဝဲဒၣ်သူဝဲဒၣ်တသ့လၢၤဘၣ် ကကန့ၣ်မး ကလ့ၢ်န့ၣ်ဟးဂီၤကွံာ်ဝဲဒၣ်ခဲလၢာ်လံ. အဃိန့ၣ် တဲဝဲဒၣ် ခီဖျိလၢအဝဲမ့ၢ်ပှၤတဂၤလၢအကလ့ၢ်ဟးဂီၤန့ၣ်ဒီး ကသံၣ်သရၣ်န့ၣ် လဲၤကူၣ်ထီၣ်ဖးလီၤ မ့ၢ်လဲၤဃုသ့ၣ်ညါဝဲဒၣ်ကလဲၣ်သ့ၣ်ညါဘၣ် လၢအဝဲဒၣ်ထိးအကလ့ၢ်န့ၣ် တဲဝဲဒၣ်န့ၣ်ဆွံလီၤ လၢပှၤကညီအကလ့ၢ်ပူၤသ့ တဲဝဲဒၣ်ဒ်န့ၣ်. အခီပညီန့ၣ်ဒီး ဖၠးတၢၢ်ကွံာ်ပှၤကညီအကလ့ၢ် ထီထီၣ်ကဒါက့ၤလၢထိးကလ့ၢ်န့ၣ် တဲဝဲဒၣ်သ့ တဲဝဲဒၣ်ဒ်န့ၣ် ဒီးဘၣ်တၢ်မၤန့ၢ်အီၤန့ၣ် လၢလါ မးစးဖဲအပူၤကွံာ်လံ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ဖဲဘၣ်တၢ်ဆီတလဲန့ၢ်ကွံာ်အီၤဝံၤသီသီန့ၣ်ဒီး အဝဲမ့ၢ်ဝဲဒၣ်ပှၤ ဟီၣ်ခိၣ်ဖိတိခိၣ်ကတၢၢ်တဂၤလၢဟီၣ်ခိၣ်ချၢလီၤ. လၢအသူဝဲဒၣ်ထိးအကလ့ၢ် လၢပှၤကညီကလ့ၢ်အလီၢ်န့ၣ်လီၤ. တမံၤဂ့ၤတလါဂ့ၤ တဲဝဲဒၣ်တၢ်ဆၢကတီၢ်ပူၤကွံာ်ဝဲဒၣ် 2 လါဘျီန့ၣ်ဒီး ဖဲ Sunday ဖဲအပူၤကွံာ်မဟါတလဲၤလဲၤအံၤလီၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢတၢ်ဆါဟံၣ် Massachusetts General တဲဝဲဒၣ်လၢပှၤလၢဘၣ်တၢ်ဆီတလဲကွံာ်အကလ့ၢ် လၢထိးအကလ့ၢ်တဂၤအံၤန့ၣ် လၢပကိးအမံၤလၢ Rick တဂၤအံၤ သံဝဲလံ တဲဝဲဒၣ်ဒ်န့ၣ်. သံဝဲဒၣ်လၢတဖျးမဲာ်အတီၢ်ပူၤ กะทันหัน နီၢ်သတူၢ်ကလာ်တၢ်သံ တဲဝဲဒၣ်ဒ်န့ၣ်. အဃိန့ၣ်ဒီး ကသံၣ်သရၣ်ဒုးပာ်ဖျါထီၣ်ဝဲဒၣ်လၢတဲဝဲဒၣ်ပသးဟးဂီၤဃုာ်ဒီး အဝဲဒၣ် Rick တဂၤအံၤ အဒူၣ်ဖိထၢဖိစ့ၢ်ကီးလီၤ. အဝဲဒၣ်တဲကဒီးဝဲဒၣ်ဒ်အံၤ, စးထီၣ်လၢပဆီတလဲန့ၢ်အီၤအကလ့ၢ်လၢထိးအကလ့ၢ်န့ၣ် ပတထံၣ်လၢတၢ်ကကဲထီၣ်အသးဒီးအီၤလၢတၢ်ကီတၢ်ခဲအပတီၢ်တုၤလၢအဝဲဒၣ်ကဘၣ်သံဘၣ်ပှၢ်န့ၣ် တအိၣ်နီတမံၤဘၣ် တဲဝဲဒၣ်ဒ်န့ၣ်. ဒီးဝံၤဘျီန့ၣ် အဝဲဒၣ်လဲၤ ပဲာ်အၢပဲာ်သီကဒါက့ၤဝဲ မ့တမ့ၢ်ဘၣ်ဃီမ့ၢ်အတၢ်ဘၣ်ထွဲယၤဒ်တဲတဘၣ်ဘၣ်. အတဲဝဲဒၣ်ဒ်အံၤ, ဘၣ်တဘၣ်နပှၤဝဲအံၤအတၢ်သံန့ၣ် တဲဝဲဒၣ် ကဟဲဘၣ်ဖုးသးလၢတၢ်ဆူးတၢ်ဆါအဂၤသ့, အခီပညီတမ့ၢ်လၢအဝဲဒၣ် ဆီတလဲက့ၤဝဲဒၣ်အကလ့ၢ်လၢထိးဝံၤဘျီန့ၣ်ဒီး အသံဒ်တမ့ၢ်ဘၣ်. အဝဲအဲၣ်ဒိးတဲဝဲဒၣ်လၢပှၤဝဲအံၤ အဘၣ်စ့ၢ်ကီးဝဲဒၣ်ပှၤတၢ်ဆါဆံၣ်ဆၢအတၢ်ဆါ, ဝံၤဘျီန့ၣ်ဒီး အဝဲဘၣ်စ့ၢ်ကီးဝဲဒၣ်သွ့တိ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အတၢ်ဆူးတၢ်ဆါန့ၣ်အိၣ်မျိုးအါမး ဘၣ်သးတဲဝဲဒၣ်ဒ်န့ၣ်. အနီၢ်ကီၢ်န့ၣ် တဲဝဲဒၣ် Rick တဂၤအံၤန့ၣ် လၢအပူၤကွံာ် 6 နံၣ်န့ၣ် အဝဲဒၣ် အိၣ်ဒီးတၢ်တိာ်ပာ်လၢကဆီတလဲကွံာ်အကလ့ၢ်တဘျီလံ, တၢ်တဘျီန့ၣ်ဒုးပှၤကညီအကလ့ၢ်လီၤမး. ဘၣ်ဆၣ်သနာ်က့ဒီးန့ၣ်ဒီး အတၢ်တိာ်ပာ်သ့ၣ်တဖၣ်န့ၣ် အတၢ်တကဲထီၣ်န့ၢ်အီၤဘၣ်. တဲဝဲဒၣ်ဒ်န့ၣ်. အဃိန့ၣ်ဒီးလၢခံဘျီန့ၣ်ဒီး ပှၤဟးဃုဒုး ပှၤဟးဃုန့ၢ်အီၤကလ့ကဒါယၢၤ လၢပှၤကညီအကလ့ ပှၤဟီၣ်ခိၣ်ဖိအကလ့န့ၣ် ပှၤဃုန့ၢ်အီၤတဘၣ်ဘၣ်ဘျီန့ၣ်ဒီး မၤတဘၣ်လၢၤဘၣ်. ယဆိကမိၣ်သးကသံၣ်သရၣ်နာ်က့ဒီး ဘၣ်သးစၢပၠးတၢ်သ့တၢ်ဘၣ်က့နၤ ပှၤကညီကလ့တအိၣ်ဘၣ်ဒီး မၤတဘၣ်ဘၣ်ရံကၢၤ, ယကသံးနုာ်န့ၢ်ကွၢ်နၤလၢထိးအကလ့တဖျၢၣ်, ကကန့ၣ် ယဆိကမိၣ်သးဒ်န့ၣ်. ဒီးယဆိကမိၣ်သးကသံၣ်သရၣ်ဒီး ကမၤကွၢ်တၢ်မၤဒုၣ်မတၤလီၤတံၢ်လီၤဆဲးလံအသိး, လၢထိးအကလ့ဒီးပှၤကညီကလ့န့ၣ်ဒီး အခီပညီအတၢ်ဒ်သိးလိာ်သးကဘၣ်အိၣ်မး, အစ့သ့ၣ်တဖၣ် အသွံၣ်ကျိၤသ့ၣ်တဖၣ် အတၢ်ဖံးတၢ်မၤမဒုမတၤသ့ၣ်တဖၣ် ယဆိကမိၣ်သးကဘၣ်ဒ်သိး, အမ့ၢ်တဒ်သိးဘၣ်ဒီး နလဲၤဖၢနုာ်န့ၢ်ဆူၣ်ယါန့ၣ်တကဲထီၣ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ်လၢ ပှၤဝဲအံၤအတၢ်ဆါန့ၣ်ဒီး ကတဲတ့ၢ်မး မ့ၢ်ဝဲဒၣ်ပှၤတဂၤလၢလိၣ်ဘၣ်ဝဲကလ့န့ၣ်ဒီး ထီဘိအဃိသတးန့ၣ် တဲဝဲဒၣ်ခီဖျိလၢဟီၣ်ခိၣ်တဖျၢၣ်အံၤန့ၣ်ဒီး ပှၤမၤဘူၣ်လီၤပှၤကလ့န့ၣ် အိၣ်စှၤ, အိၣ်စှၤအဃိန့ၣ်ဒီး မၤက့ၤတဘၣ်လၢၤဘၣ်. ပှၤဃုထၢထီၣ်န့ၢ်ဝဲဒၣ်အီၤ ကျဲလၢအသီတဘိလီၤဒီး ပှၤဖၢနုာ်န့ၢ်ဝဲဒၣ်အီၤလၢ အဝဲဒၣ်ထိးအကလ့န့ၣ်လီၤ. တဲဝဲဒၣ်ဒ်န့ၣ် အဃိန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢ Slimane ပကိးလၢ Rick တဂၤအံၤ အဝဲကဲထီၣ်က့ၤဝဲဒၣ် မ့မ့ၢ်တၢ်တမံၤတၢ်တလၢ်န့ၣ်ဒီး ယိၤကိးဝဲဒၣ် หนูทดลอง မ့ၢ်နီၤ. တၢ်လၢ หนูทดลอง န့ၣ် အခီပညီကသံၣ်လၢတဘၣ်တၢ်ချုးသူဝဲဒၣ်ဒံးဘၣ်ဆၢကတီၢ်ခါန့ၣ်ဒီး ပှၤဒုးအီၣ်ဆိ ယုၢ် ဒ်သိးဒီးပှၤကကွၢ်ဝဲဒၣ်ယုၢ်န့ၣ် မ့ၢ်အတၢ်အိၣ်သးမၤသးဒ်လဲၣ် အီၣ်ကသံၣ်ခါဘျီန့ၣ်မ့ၢ် အအိၣ်ခံထီၣ်ဧါ မ့တမ့ၢ်ဘၣ်ဃီအနးလီၤ မ့တမ့ၢ်ဘၣ်ကသံဧါ ကန့ၣ်မး အတၢ်န့ၣ်ကမၤသးဒ်န့ၣ်လီၤ ယဆိကမိၣ်. တဲဝဲဒၣ် Rick တဂၤအံၤန့ၣ် အဝဲမၤသးဒ်သိးဒီး ယုၢ်လၢဘၣ်တၢ်မၤကွၢ်ကသံၣ်န့ၣ်လီၤ. လၢအခီပညီန့ၣ် စၢပၠးကွၢ်ဝဲဒၣ် လၢထိးကလ့ ဆူလီၤလၢပှၤကညီအပူၤန့ၣ် မ့ၢ်အိၣ်မူဝဲဒၣ်ကသ့ဧါ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲတဲဝဲဒၣ်လၢ Rick အကစၢ်သနာ်က့ အိၣ်ဒီးအတၢ်အၢၣ်လီၤဝဲဒၣ်လၢမၤသ့အဃိသတးဒီး ကသံၣ်သရၣ်န့ၣ် မၤန့ၢ်အီၤန့ၣ်လီၤ. တဲဝဲဒၣ်ဒ်န့ၣ်. အဝဲန့ၣ်ဒီးအခီပညီ အတၢ်မ့ၢ်ကဲထီၣ်ပာ်ထီၣ်ဘၣ်ဖုး မ့ၢ်အိၣ်မူဝဲဒၣ် ယံာ်ယံာ်ထီထီ အတၢ်ဆူးတၢ်ဆါလၢအဂုၤအဂၤမ့ၢ်တအိၣ်ဘၣ် အခီပညီမ့ၢ်သံဘၣ်ဖုးလၢဟံၣ်ဆၢတၢ်ဆါမး မ့ၢ်တသံဘၣ်ဃးလၢပထၢနုာ်ထိးအကလ့ဘျီသံဘၣ်န့ၣ် တဲဝဲဒၣ်ကမ့ၢ်ဝဲဒၣ်ပှၤဟီၣ်ခိၣ်ဖိတိခိၣ်တဂၤ လၢသူဝဲဒၣ်ထိးကလ့ဒီးအိၣ်မူဘၣ်ဝဲဒၣ်န့ၣ်လီၤ. အဃိန့ၣ် ကကဲထီၣ်က့ၤဝဲဒၣ်တၢ်ဖံးစၢၤမၤစၢၤလၢပှၤဟီၣ်ခိၣ်ဖိ ပှၤလၢအိၣ်ဒီးကလ့တၢ်ဆါသ့ၣ်တဖၣ် ဂီၢ်မုၢ်ဂီၢ်ပၤအံၤ အခီပညီန့ၣ် ကသ့ၣ်ညါက့ၤဘၣ်ဝဲဒၣ်လၢ ပသူထိးအကလ့သ့န့ၣ်လီၤ. တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ကသံၣ်သရၣ် ခီနီ อันหนึ่ง ก่อนหน้าริชาร์ด วงการแพทย์เคยพยายามผ่าตัดปลูกถ่ายอวัยวะหมูให้แก่คนมาแล้วสองครั้ง โดยเป็นการปลูกถ่ายหัวใจหมู แต่ทั้งสองคนเสียชีวิต တဲဝဲဒၣ်လၢတချုးအဝဲ ကသံၣ်သရၣ် ဆွံနုာ်ဝဲဒၣ် ပှၤထိးအကလ့ လၢပှၤကညီအပူၤဘၣ်န့ၣ် လၢညါန့ၣ် တဲဝဲဒၣ် ကသံၣ်သရၣ်အံၤ မၤကွၢ်ဝဲဒၣ်စ့ၢ်ကီး တၢ်တခါန့ၣ် အဝဲဒၣ်လၢပှၤအသး ဆွံလီၤဝဲဒၣ်ထိးအသး လၢပှၤကညီအသးပူၤ ခီပညီပှၤကညီလၢအသးတဂ့ၤလၢၤဘၣ်သ့ၣ်တဖၣ်န့ၣ် တမ့ၢ်သးတဂ့ၤဘၣ်သးဘှီးဘၣ် တမ့ၢ်ဘၣ်သးလၢဟးဂူာ်ဟးဂီၤလၢ မၢအီၣ်တသ့လၢၤဘၣ်သ့ၣ်တဖၣ်အံၤန့ၣ် လၢအပူၤကွံာ်န့ၣ် တဲဝဲဒၣ်ကသံၣ်သရၣ်စၢပၠးဝဲဒၣ်ခံဂၤ ဆီတလဲက့ၤဝဲဒၣ် ထိးအသးလဲၤဆွံလီၤဝဲဒၣ်လၢပှၤကညီအသးအလီၢ်န့ၣ် ဘၣ်ဆၣ်နာ်က့ဒီး တဲဝဲဒၣ်လၢစှၤနွံအတီၢ်ပူၤ နပှၤခံဂၤန့ၣ် ထူကၢခံဂၤလၢာ်န့ၣ်လီၤ. တဲဝဲဒၣ်ဒ်န့ၣ် တဲဝဲဒၣ်လၢ အဲၣ်ဒိးတဲဝဲဒၣ် တဲဝဲပှၤဆိးက့လၢတိခိၣ်တဂၤန့ၣ်ဒီး โดยระบบภูมิคุ้มกันของคนไข้ปฏิเสธ အခီပညီပှၤတိခိၣ်တဂၤန့ၣ် အဝဲဒၣ်အနီၢ်ခိန့ၣ် တတူၢ်လိာ်ထိးအသးဘၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး รายหนึ่ง အီၤလၢခံဂၤအကျါတဂၤန့ၣ် တဲဝဲဒၣ်လၢ အနီၢ်ခိန့ၣ် တတူၢ်လိာ်ဝဲဒၣ်ထိးအသးဘၣ် အဃိသတးဒီးလၢခံန့ၣ် ဒုးသံဝဲဒၣ်အကစၢ်န့ၣ်လီၤ. တမံၤဂ့ၤတလၢ်ဂ့ၤ တၢ်ကစီၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. တမံၤဂ့ၤတလၢ်ဂ့ၤ မ့မ့ၢ်နသံကွၢ်လၢယၤဒုး ယဲယတမၤဘၣ် ယတဲလိၤလိၤလီၤ ယဲယတနာ်လၢအကသံလၢအဝဲဒၣ် ပှၤဆံၣ်ဆၢအတၢ်ဆါသံက့ဘၣ် ယဆိကမိၣ်သးပှၤဝဲန့ၣ် ကသံလၢ ကၠီၤမုၢ်ဂၤလီၤ ကသံလၢ အထိးအကလ့န့ၣ်လီၤ ယဆိကမိၣ်ဒ်န့ၣ် တမံၤဂ့ၤတလၢ်ဂ့ၤခီန့ၣ်ဒီး ကသံၣ်သရၣ်ဒုးတတဲဝဲဒၣ်ကကန့ၣ်ဘၣ် တဲမုာ်ဝဲဒၣ်လၢ ပတထံၣ်တၢ်ဆူးတၢ်ဆါတၢ်လၢအလီၤဘၣ်ယိၣ် ဖဲပဆီတလဲန့ၢ်အီၤဝံၤအလီၢ်ခံနီတမံၤဘၣ် တဲဝဲဒၣ်ဒ်န့ၣ် မ့မ့ၢ်လၢယဲယတၢ်ထံၣ်န့ၣ်ဒုးထိး အကလ့ဒီးပှၤကညီအကလ့န့ၣ်ဒုး အလဲၤဃုာ်တၢ်တသ့ဘၣ် လၢယတၢ်ဆိကမိၣ်ဒ်န့ၣ် တၢ်ဆၣ်ဖိကီၢ်ဖိဒီးပှၤကညီပှၤတဂၤ ယဆိကမိၣ်သးလၢတၢ်ကီတၢ်ခဲဒုးကကဲထီၣ်ဒၣ်ခီ ဘၣ်မနုၤဃိသတးလဲၣ် တနီၤနီၤန့ၣ် လဲၤက့ၤလၢ ပှၤဟီၣ်ခိၣ်ဖိအကလံၤဒ်သိးသိးနာ်က့န့ၣ် အနီၢ်ခိတတူၢ်လိာ်ဝဲဒၣ်ဘၣ်အိၣ် အအံၤန့ၣ် လဲၤဆှံနီၤလၢထီၣ်ကလ့ဘၣ်ဒုးတၢ် ယဆိကမိၣ်သးတၢ်တခါဒုး အလွဲၢ်ဖးယံၤ အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢ ယခိးကွၢ်လၢအပူၤကွံာ်လၢညါလံ ယကွၢ်ဒုးတလိာ်ညါဘၣ်ယၤဘၣ် တၢ်တခါအံၤ တလိာ်ညါတလိာ်ညါဘၣ်ဒီး ပၢၢ်ထီၣ်ကဒါဖဲတဂီၤညါအံၤဒီး တဲဝဲနပှၤဖးန့ၣ် ခံလါအတီၢ်ပူၤ အဝဲသံတိကလာ်လံန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်လီၤသးအုးတခါကဒီး လၢပှၤလၢအသံတဂၤလၢအဘူးအတံၢ်အဂီၢ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.